ကဲနီၤ ဒီပုၢ်ဝဲၢ်သ့ၣ် ဘၣ်ဂီၤနံၤဟါလၢက့ၤဂၤတဘျီဒီးနီၤ, အဝဲတနံၤညါခီဒီး ပကတဲယၤလဲၣ်နီၤ, ယကလဲၤထီၣ်ဂၤလၢထံခ့နီၤ, ယကလဲၤဃုအီၣ်ယၢ်ပျိၢ်နီၤ, ယဃုယၢ်ပျိၢ်န့ၣ်မ့ၢ်လၢဒီပုၢ်ဝဲၢ်နီၤ, ဖဲအဘၢၣ်စၢၤဒီး ယကဟးဃုဖုခီတၢ်ဘျၢမ့ၢ်န့ၣ်နီၤ, ကလဲၤဃုလၢဘီၣ်ယဲနီၤ, ကလဲၤဃုလၢဘီၣ်ယဲနီၤ, ကွၢ်ဒၣ်ဖဲကနဲၣ်လီၤမးနီၤ, တၢ်အဝဲဒၣ် အခါဘျီဒၣ် ဘၣ်လၢတၢ်မၤအိၣ်ခါဒီး ပကဘၣ်ဂုာ်ကျဲးစၢးယဲလီၤနီၤ, ဝဲဖိဒိၣ်, လၢညါခါန့ၣ် တၢ်မၤယါနမၤဘျီယၤ, မၤမုာ်ဘၣ်, မၤမုာ်ဘၣ်, မၤဘၣ်သ့အိၣ်သ့လီၤ, မၤသ့အိၣ်သ့လီၤ, မိၢ်သးဟးန့ၣ်ဟးလီၤ, လၢအခါဘၣ်မနုၤလဲၣ် တမၤန့ၣ်အိၣ်တသ့ဘၣ်န့ၣ် ဘၣ်မနုၤဃိလဲၣ်, လၢပလံၣ်အဃိသ့, ဟဲပှၤလံၣ်အဃိ, လၢပလံၣ်အဃိသ့, ဟဲပှၤလံၣ်အဃိ, ဒီးပှၤလံၣ်တဘ့ၣ်န့ၣ် ဘၣ်ဘၢန့ၣ်ဘၣ်မနုၤလဲၣ်ဖိဒိၣ်, ဒီးပှၤလံၣ်တဘ့ၣ်န့ၣ် ဘၣ်ဘၢန့ၣ်ဘၣ်မနုၤလဲၣ်ဖိဒိၣ်, သ့ၣ်ညါ မ့ၢ်မၤဝဲအတီဘၣ်ဆၣ်အံၤဒီး, မၤအီၣ်ဘၣ်ဆၣ်ဘၣ်, မ့ၢ်ကန့ၣ်တဲဒီးဒိၣ် မ့ၢ်တမၤန့ၣ် အဝဲ တၢ်တဘ့ၣ်န့ၣ်အီၣ်ဘၣ်ဆၣ်ဘၣ်, တၢ်တဘိမ့ၢ်တၢ်တဘ့ၣ်လဲၣ်, တၢ်တဘိန့ၣ်သ့ၣ်ညါဘၣ်, ယဆိကမိၣ်ဒီးအကဒ်သိးလိာ်သးလီၤမးနီၤ, နာ်ကသ့ၣ်န့ၣ် ဒီပုၢ်ဒီဝဲၢ်ဒီး တတဲအါတဲဂီၢ်ဘၣ်, လဲၤကွၢ်နီၤ ပှၤတဲဒၣ် လဲၤကွၢ်ထုယၤလဲၣ် ပှၤသးပှၢ်တဲကိၤယၤလဲၣ်, ပလဲၤ ဒ်သိးလၢလဲၤလံန့ၣ် လဲၤဃုအီၣ်ကန့ၣ်ဧါ, မ့ၢ်တၢ်မံၤန့ၣ် အဝဲဒၣ် ကလဲၤဒ်သိးကျီတထံၣ်တဲခံကုာ်န့ၣ် ပကတဲက့ၤမးလၢအညီနီၤ, ယၤန့ၣ်တယတဲတၢ်တအဲၣ်ဘၣ်တဘၣ်ယဲဘၣ်နီၤ, ကဲပကလဲၤထီၣ်ကွၢ်သုညါဒ်ဒီပုၢ်ဝဲၢ်, ပှၤဒီပုၢ်ဝဲၢ်သ့ၣ်နီၤ, ပှၤတဲဒၣ် မၤစဲးအီၣ်ဘၣ်စဲးနီၤ, ကတဲဟဲထီၣ်ဃု ဟဲထီၣ်ကျီယၢ်ပျိၢ်မး, ယၢ်ပျိၢ်လၢအဝဲဒၣ်ကဃုအီၣ်လိာ်လၢဘီၣ်သီဃဲၤဖျၢၣ်မး ဆိကမိၣ်နီၤ, အဝဲဒၣ်တၢ်အီၣ်ထီၣ် နသ့ၣ်ဟဲထီၣ်ဝဲလံဒီး ဆိကမိၣ်ဟးကွၢ်တၢ်ဒိၣ်ကွၢ်အိၣ်ရၣ်ယဲမး, နအဘီၣ်ထီၣ်တဂ့ၤဘၣ် တဂ့ၤဘၣ်နသ့ၣ်ဒီး ဖဲကန့ၢ်ဝဲန့ၣ်နီၤ, ဝံၤဘျီန့ၣ် ကမၢဖးပျဲၢ်ဂၤက့ၤလီၤဆိဝဲလီၤ, အဝဲဒၣ် အကဘၣ်လဲၤဘၣ်က့ၤအိၣ်ဒံးမး, အဃိဒၣ်န့ၣ် အဝဲဒၣ်ပဟးက့ၤသွဲၣ်က့ၤကၠိဘ့ၣ်ဖဲ အဝဲအံၤ ကတဲလဲၣ်, န့ၣ်နသ့ၣ်အဖျၢၣ်ပှဲၤန့ၣ် လိၣ်ဘၣ်, ဘၣ်တအီၣ်ဂီၢ်ဒံး, မၤတဘၣ်ဘၣ်ဒီပုၢ်ဝဲၢ်သ့ၣ်နီၤ, တၢ်ခဲလၢာ်န့ၣ် ပကဘၣ်မၤလီၤဖိဒိၣ် နတဲယၤလဲၣ် လၢမတၤဒုးဃိလဲၣ်, လၢပလံၣ်ဃိ, တၢ်လဲၤနဖးတံၢ်တလီၤဆီတၢ်ဘၣ်, မ့မ့ၢ်တၢ်တဖျၢၣ်ဃီဒုး တသ့ၣ်ညါဘၣ် မ့ၢ်ပှၤကဟံးဝဲသ့ၣ်ညါဒီပုၢ်ဝဲၢ်နီၤ, မၤလၢအကပိာ်ထီၣ်ယဲ ပဲာ်ဒီးဝါဒံး ပှၤမ့ၢ်ဟံးဒီး ဟံးပဟံးဘၣ်ဒီးတဝ့ၢ်လီၤဝဲ, နဒိၣ်မးတၢ်ဖျၢၣ်အံၤနီၤ, အဒိၣ်ဖျၢၣ်ညါဝဲ, ဘၣ်သိးအမ့ၢ်ဂ့ၤယဲမး, ပှၤဆံးဂီၢ်ဝဲတၢ်ဖျၢၣ်အံၤ, အဝဲဒၣ် 4 ကံလိဒုးကအိၣ်မး တၢ်ဖျၢၣ်ဒုး, အိၣ်, အယၤဂ့ၤတဲာ်, အလဲၤက့ၤလီၤဝံကွၢ်မး ပှၤမ့ၢ်ဟံးဒီးဟံးတဟံးဘၣ်ဒုး, မၤတဘၣ်ဘၣ် အကပိာ်ထီၣ်ကဲတၢ်မ့ၢ်ဒၣ်, ယဆိကမိၣ်တမိၣ်ဒုးပှၤကဟံးဒံးမး, ဖီၣ်နၤသ့ၣ်တၢ်မ့ၢ်, တၢ်ဒူၣ်တဘၣ်ကျီကွံာ်အယၤန့ၣ်, အိၣ် အဝဲအိၣ်ထဲဒူၣ်ဒုး, ဘီၣ်ပဲာ်လဲၣ်, အဝဲအံၤ, ကတဲယၤလဲၣ်, မ့ၢ်ဘၣ်တၢ်ကိၢ်ခါဒုး ဘျၣ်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 န့ၣ် ပှၤနကၢ်ဃ့ကွၢ်န့ၣ်ဒီပုၢ်ဝဲၢ်သ့ၣ်ဧၢ, အဝဲကဲနဘၣ်လိၣ်တဲလီၤဘၣ်, နအီၣ်တၢ်ကိၢ်ခါန့ၣ် ပှၤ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 , တၢ်ဘီၣ်ကွၢ်ကျိၣ်အံၤဆိကမိၣ်ဆံးတဂ့ၤ ကနၤလီၤ မ့ၢ်ပိာ်မုၣ်ပှၢ်ဖိဆံးဒုးမၤတဂ့ၤနၤ, အီၣ်ထီၣ်တၢ်တခီန့ၣ် ဒီနၤကျၢၤမ့ၢ်ဘၣ်ကျၢၤဝဲဝဲ, အဖိဟီၣ်အမါအဖိကိးမသူဝဲယၤဘၣ်လီၤဝဲနီၤ, ပဝဲဒၣ်ပဖိတအိၣ်ဘၣ် နၤပှၤဖိတအိၣ်ဧၢ, မ့ၢ်ဧါ, ပမ့ၢ်ကွၢ်က့ၤလၢထိၣ်ဖိလံၣ်ဖိအိၣ်လၢအဒံၣ်တဲ, တဲဝဲဒၣ်အမိၢ်နီၤ, ပှၤကညီဒီးအဒံၣ်အိၣ်ဒီးအဖးအိၣ်နီၤ, မ့ၢ်ဧါ, ဒံၣ်အိၣ်ဝဲဒၣ်, ဝဲဒၣ်ပဒံၣ်အိၣ် ပဖိတအိၣ်ဘၣ်ဝဲဒၣ်အံၤ, မ့ၢ်ဧါ, ဖိန့ၣ်အိၣ်လၢအဒံၣ်န့ၣ်အဖိအိၣ်မ့ၢ်ဧါ, နၤပှၤဒံၣ်အိၣ်အဖိတအိၣ်ဘၣ်, မ့ၢ်ဧါ, အမၤမၤမၤတၢ်ဖျၢၣ် ကနၤလီၤဖိဒိၣ်, အဝဲမ့ၢ်တမၤဒုးနဘၣ်သ့ၣ်ညါမ့ၢ်ဆါဒၣ်ဝဲ, အိၣ်ဖီဖီ, ဝဲဒၣ်ဖျၢၣ်ဒုးကနၤနၤဝဲ, ဘၣ်သွဲၣ်ယၤကဲ မ့ၢ်သွဲၣ်ယၤဒုးဘၣ်ဒီး, သးကလီအဲၣ်ယဲမးမ့ၢ်ဧါ, မ့ၢ်ဧါ, အိၣ်ကီၢ်ဖျၢၣ်ထီန့ၢ်ယဲဒံး, မ့ၢ်ဝဲလဲၣ်, က့ၤကၠီၣ်လီၤကွၢ်ဒ်ဧၢ, ပှၤမ့ၢ်ဟံးဒီးဟံးတဟံးဒီးဝံၤလီၤတံၢ်တၢ်ဖျၢၣ်အံၤ, ယဆိကမိၣ်တကဟံးဝဲမးတၢ်ဖျၢၣ်အံၤ, ဘီၣ်ပဲာ်လဲၣ်ဒီးအံၤ, တၢ်ဒိၣ်ကနၤဒီးမ့ၢ်ဧါ, အဝဲအီၣ်လံ, ကဲပ ပှၤတကိးဒဲးနီၤ ယကဘၣ်ဟံးန့ၢ်က့ၤယၢ်ပျိၢ်လီၤအံၤ, အအံၤန့ၣ်, ပကတဲအမိၢ်ကနီဖိနီၤ, အမိၢ်နီဖိဘၣ်ဒးကီၢ်လီၤအံၤန့ၣ်အံၤ, နသ့ၣ်ပဲာ်အိၣ်ဒီးအဒူၣ်ဒုးကန့ၢ်ဘၣ်ဒးကီၢ်လီၤ ပဲာ်ဒီးကွၢ်နီၤ, ပဲာ်ဒီးကွၢ်တကုာ်နီၤ, ကဘၣ်ဟံးန့ၢ်က့ၤလၢမး, ကဘၣ်ဟံးန့ၢ်က့ၤလၢန့ၣ် အဝဲ, ကတဲလဲၣ်, ကဘၣ်ဟံးန့ၢ်လဲၣ်န့ၣ်, ပကအဲၣ်က့ၤထီၣ်ယၤမး နအဲၣ်ညီယၤမး, အဲၣ်ညီအဲၣ်က့ၤထီၣ်ယၤန့ၣ်, အဝဲပဟံးယၤဃံဖျိမး, ကတဲအါဂၤန့ၣ်တဲဝဲအါမံၤ, အဝံၣ်လၢယၤဃံဖျိအံၤနီၤ မ့မ့ၢ်ယၤပျၢ်ဖျိဝဲဒၣ်ပဃုတဘၣ်ဘၣ်, ယၤပျၢ်ဝဲတအိၣ်ဘၣ်ဖဲပအိၣ်အံၤနီၤ, အအိၣ်နၤဒ်အိၣ်တအါဘၣ်, အဝဲပဘၣ်ကျီန့ၣ်လၢမး, လၢခီၣ်ထံးနီၤ, အဝဲကတဲယၤလဲၣ် ယၤပျိန့ၣ် ပဝံၣ်လၢအခီၣ်ထံး, န့ၣ်လၢအခိၣ်နူာ်ယကဲမး, န့ၣ်လၢအခိၣ်နူာ်ယကဲ, အိၣ်ဒီးဟဲထီၣ်ဒီခိၣ်ညါဒီးန့ၣ်, ဘၣ်မၤန့ၢ်က့ၤခီကီၢ်ဖုဂီၢ်မး, ပှၤထီၣ်ဒုတန့ၢ်ယဘၣ်မး, မၤန့ၢ်ဖုဂီၢ်လီၤမး, ညါဘျိ ညါဘျိ, နဒ့ၣ် တၢ်ဃဲၤနမ့ၢ်အဝံတဝံၣ်န့ၣ် ကယၤတဘၣ်လၢယွၤတကိးဒ့ၣ်နီၤ, လၢအတံၤသိဒုဒၣ်, တၢ်ဒုတမံၤကဲနီၤ, အဝဲဘၣ်အဲၣ်ဝဲဘျုးထီညါဒံး, ပှၤ ကမူကွၢ်သ့ၣ်နီၤ, အဝဲယၤပျိနီၤ, နသ့ၣ်က့ၤသ့ၣ်ကဘၣ်မၤလၢကဲဒံးမး တၢ်မ့ၢ်ပာ်ပာ်ကဲ မ့ၢ်က့ၤကၠီၣ်အကလီၤဘျဲးဘၣ် ဘၣ်က့ၤတ့ဃၢၤ, အဝဲဒၣ် အဘီၣ်အိၣ်တုၤန့ၣ် ဘၣ်က့ၤမၤဖဲတကုာ်ဝံၤလီၤ အဲၣ်ကွၢ်တကထၢဒီးအဘီၣ်ဒီး ဘၣ်မၤတကုာ် အဲၣ်ဂၤတကထၢ ခံကထၢ တဲဒိအမဲာ်ဘီၣ်ဟံးန့ၢ်လၢအဘီၣ်အဘီၣ်မး ဆူၣ်ဆူၣ်ကတုၤဖဲမး တၢ်မ့ၢ်ပာ်န့ၢ်ပာ်ယဲလၢအပိၢ်တစဲးနီၤ, အဝဲဒၣ် အအိၣ်တဘျုးကုာ်ညါနီၤ တၢ ခံ သၢ လွံၢ် ယဲၢ် ဃုကုာ်နီၤ, အဝဲအအိၣ်ဃုကုာ်, ဃုကုာ်န့ၣ် ပကတဲမၤယဲလဲၣ်, ကဘၣ်က့ၤလူဃ့ဒီး နသ့ၣ်အတယၢဒီးမး ယကဘၣ်ဟဲကျီတဝီဒီး, ယတဲဖျၢၣ်လီၤမၢ်ယၤမး ယတဲဖျၢၣ်လီၤမၢ်ဘျီက့ၤယီၤယါန့ၣ် ယဖံးဘၣ်ယယီၤမ့ၢ်အဝဲဒၣ် ယကိးကဲဖံဆါမးနီၤ, အဃိဒၣ်န့ၣ် အဝဲဒၣ် ယကက့ၤလီၤကၠီဘၣ်ယပှဲၤလီၤ တဲတဲတဖျၢၣ်ဃီဒီး မ့ၢ်တယၢဝဲမး ယက့ၤသၣ်ဃ့မ့ၢ်ယၢဒီး ယကဘၣ်ဟံးန့ၢ်ဂၤတဝီဒီး နသ့ၣ်အဃ့ဃီဒီးမး အဝံတဝံၣ်ဒီး ကယၤတဘၣ်လၢယဘၣ်နီၤ, ဒီးအဝဲဒၣ်ကဲသးယၤပျိတခါန့ၣ် ဆိကမိၣ် ယကဘၣ်ဟဲဒိးကဘီယူၤမးနီၤ, အအိၣ်ဖဲပှၢ်ပူၤဒီး အိၣ်ဝဲတထံၣ်အခိၣ်ပူၤဝ့ၢ်ပူၤနီတဘျီဒီး အဝဲဒၣ်ယက့ၤမၤဃ့ဘျီ ယကသၢလၢဝ့ၢ်ပူၤမးနီၤ, အဝဲကလဲၤလၢဝ့ၢ်ပူၤန့ၣ် ဝ့ၢ်တမ့ၢ်ဝ့ၢ်ပူၤ ဝ့ၢ်ပူၤဘူးကီၢ်ဘၣ် ဝ့ၢ်တဘူးကီၢ်ဘၣ်နီၤ, အလဲၤလၢကျဲန့ၣ် ဘၣ်ဃးအကဘၣ်ဒိးကဘီခံဘ့ၣ်သၢဘ့ၣ်သ့ၣ်ညါဘၣ်နီၤ လၢန့ၣ်ညါက့ၤ အဝဲ အမတီၢ်ထီန့ၣ်ညါဒံး မ့ၢ်ကွၢ်ကွၢ်န့ၣ် ယဲဒၣ်န့ၣ်လဲၤက့ၤတုၤနီၢ်ပူၤဘၣ် တနံၤနံၤလၢပှၢ်ပူၤန့ၣ်လီၤနီၤ, အဝဲဒုးအကလဲၤဘၣ်လၢဝ့ၢ်ပူၤဒံး အဘူးအယံၤတဲဘၣ် ဆိကမိၣ်ကန့ၢ်လၢအမဲရကၤတၢ်ဒ်န့ၣ်မးနီၤ, အကလဲၤလၢန့ၣ်, နသ့ၣ်ဒီး အမဲရကၤဒီးကီၢ်ချၢ ပဝဲဒၣ်န့ၣ် ပအိၣ်ကီၢ်ချၢယဲနီၤ ကီၢ်ချၢဒ်သိးလီၤ တၢ်နအိၣ်လၢအမဲရကၤဒီး နကတဲမး လၢယိၤကီၢ်ပၤဒုး နကတဲလၢကီၢ်ချၢယဲလီၤမး, ဒ်သိးအဝဲဒၣ်ပှၤအမဲရကၤဖိဒုး နကတဲဝဲ လဲၤဟးလၢကီၢ်ချၢယါ လၢယိၤကီၢ်ယါန့ၣ်မး, ပဝဲဒၣ်ပအိၣ်ဖဲဒီး ဝဲ ပလဲၤဟးလၢအမဲရကၤယါ လၢကီၢ်ချၢယဲလီၤနီၤ, ကီၢ်ချၢဒ်သိးလီၤမး နအိၣ်ကီၢ်ချၢယအိၣ်ကီၢ်ချၢလီၤနီၤ, အဃိဒၣ်န့ၣ် အဝဲဒၣ် ဒီး ယဆိကမိၣ်မၤဃ့ဒုး အမဲရကၤယကဘၣ်ဃုအါထီၣ်ဒံး နသ့ၣ်ဒီးတလိၣ်ဘၣ်မး တၢ်ဂ့ၢ်ကီတအိၣ်ဘၣ်လၢပဝဲဒၣ်န့ၣ်နီၤ, ယၤအိၣ်ဒီဒူၣ်ဖဲနီၤ နအီၣ်လၢအီၣ်ကၠီဘၣ်, အဝဲဒၣ် ယကသၢဝဲသးလၢအတံၤသိမး တတဲဃီန့ၣ်နီၤ, လၢအတံၤသိယကွၢ်ကွၢ်န့ၣ် အခီၣ်ထံးအခိၣ်နူာ်ဘီၣ်မးဖဲနီၤ, ယမိၣ်သးသၢလၢအတံၤသိ တၢ်တံၤသိဒီး အါဂၤတဲဝဲသၢတုၤနီၤ, အသၢဝဲတုၤ, ယဲဒၣ်ဃီဘၣ်ဒီးယသၢတတုၤဘၣ် အပူၤကွံာ်လၢ ယသၢဒ့မုၣ်ဖိ ယသၢမ့ၢ်မး အဝဲဒၣ်ယကိးဒူၣ်သၢဝဲဒီး ဒ်သိး ယဟ့ၣ်လီၤပျးနီၤ, ဒ်သိးအဝဲဒၣ် ဒ့မုၣ်ဖိဂၤန့ၣ် မၢလီၤဒီး ယသၢအီၤလိၣ်ပျိၣ်တကုာ်နီၤ, လိၣ်ပျိၣ်တံၤသိတကုာ်န့ၣ် ပှၤတဂ့ၤလၢကျဲလီၢ်ကီတံၢ်နီၤ, ပှၤလိၣ်ပျိၣ်န့ၣ် နဖီကပီၤကွၢ်လၢထိးဃံန့ၣ် ဒီပုၢ်ဝဲၢ်သ့ၣ်ဧၢ ဝံၣ်လီၤတကး ဝံၣ်တဲတဝံၣ်တဲတဘၣ်လၢၤဘၣ်မးနီၤ, အဝဲန့ၣ်မ့ၢ်လိၣ်ပျိၣ်ဒုနီၤ, တၢ်မ့ၢ်ဒၣ်အဃ့ဃီဒု ပယၤတဘၣ်ယၤ ပတအီၣ်ဒီးဘၣ်နီတဘျီ အါတက့ၢ်ပအီၣ်လၢအတံၤသိမး, ယၤပျိၣ်ဘၣ်ဆၣ်သနာ်က့န့ၣ် အဃ့ဒီးပတအီၣ်ဒီးဘၣ်နီတဘျီယဲဘၣ်, မ့ၢ် အတၢ်ဝံၣ်တၢ်ဘဲန့ၣ် အကဝံၣ်က့ၤတမီၢ်လဲၣ်ဒီး ပကယၤတဘၣ်ယဲဘၣ်, ဒီးလၢတနံၤညါခီဒု ဒီပုၢ်ဝဲၢ်ကိးဒံကိးဂၤနီၤ ယတတဲအါတဲစှၤညီတၢ်လၢၤဘၣ်, ဒီးအဝဲဒၣ် လၢကွၢ်ယတၢ်မူကိးဒံကိးဂၤဒီး စံးဘျုးသုတလၢာ်တကၠီဘၣ်နီၤ, ဒီးသးပ့ၤနီၣ် like share subscribe ယၤစ့ၢ်ကီးတဂ့ၤနီၤ, တၢ်တွဲန့ၣ်ဒီးဟးလၢခဲပူၤပှၢ်ပူၤယါလီၤနီၤ, အဝဲဒၣ်ဘၣ်လၢပှၤပှ့ၤဘီၣ်ခါဒီး ပဟးဘီးလၢဘီၣ်အံၤ ပမၤယါလီၤနီၤ, အဃိဒၣ်န့ၣ်ဒီး အဝဲဒၣ် ဒီပုၢ်ဒီဝဲၢ်ဒီး ထံၣ်လီၤဝဲ video ဒီး အဝဲဒၣ်ဟ့ၣ်ဂံၢ်ဘါယၤသ့ၣ်တဖၣ်ဒီး တၢ်ဘျုးဖးထီကိးဂၤဒဲးလီၤနီၤ, လၢတဟါညါခီဘၣ်တဲက့ၤဒီပုၢ်ဝဲၢ်သ့ၣ်ကိးဒံကိးဂၤနီၤ, အိၣ်မုာ်ဆိးကွၢ်နီၤ, အဝဲဒၣ်ကူၣ်သ့ဘၣ်ဃးနီၤ, လၢဆိၣ်ဂ့ၤနီၤ, bye.